Hello, hello ယကိးဂၤဒဲး ဘာမှမရှိပါဘူး သင်တို့ အေးအေးဆေးဆေးပါပဲနော်။ Okay, sorry. Hello ယကိးဂၤဒဲးနီၤ, အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် February 23 သီ 2022 မ့ၢ်ဝဲဒၣ် Wednesday မုၢ်ပျဲၢ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤ, ဒီးခဲအံၤန့ၣ် ကတဲဘၣ်ဃးဝဲဒၣ် sanction on Russia နီၤ, လၢ Russia တဝဲန့ၣ်နီၤ, မဟါကတနံၤန့ၣ် ပာ်ဖျါထီၣ်န့ၢ်ဝဲဒၣ်သုလၢနီၤ, အဝဲနုာ်လီၤဝဲဒၣ်လၢ Ukraine တၢ်လီၢ်ခံတီၤနီၤ, လၢအအိၣ်ဝဲဒၣ်လၢ Donbas ဖဲန့ၣ်နီၤ, ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်နီၤ, ကီၢ်မုၢ်နုာ်သ့ၣ်တဖၣ်န့ၣ်နီၤ sanction ဝဲဒၣ်တနံၤညါအံၤနီၤ. အဃိသတးန့ၣ်နီၤ sanction သ့ၣ်တဖၣ်မ့ၢ်ဝဲဒၣ်မနုၤလဲၣ်န့ၣ်နီၤ, ယအဲၣ်ဒိးပာ်ဖျါထီၣ်ဝဲဒၣ်သုန့ၣ်လီၤနီၤ. Okay, just one second, okay. Phone နာ်က့သီၣ်လဲၤလူၤကျံကျံကျံ. Okay, ဒီးဖဲအံၤန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, Russia ကီၢ်ခိၣ် Vladimir Putin နီၤ, အဝဲအတၢ်အခီၣ်ခးနီၤ, လၢအမ့ၢ်ဝဲဒၣ်လၢနီၤ, အသုးဝဲဒၣ် အသုးသ့ၣ်တဖၣ်လၢတၢ်လီၢ်လၢ အိၣ်ဝဲဒၣ်လၢ Ukraine အပူၤန့ၣ်နီၤ, ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်နီၤ respond ဝဲဒၣ်လၢ sanction ဝဲဒၣ်အီၤနီၤ, ဒီးအဝဲန့ၣ် ဘၣ်ဃးဝဲဒၣ်လၢနီၤ sanction ဝဲအံၤန့ၣ်နီၤ, ကဲဝဲဒၣ်မနုၤလဲၣ်, တၢ်လၢ sanction န့ၣ် ကဲဝဲဒၣ်ထံဂုၤကီၢ်ဂၤနီၤ, ထံဂုၤကီၢ်ဂၤ ဟ့ၣ်ဝဲဒၣ်တၢ်စံၣ်ညီၣ်လၢထံကီၢ်တဘ့ၣ်ဘ့ၣ်နီၤ, လၢအမၤကမၣ်ဝဲဒၣ်နီၤ international law နီၤ, international ဥပဒေနီၤ, စံးတၢ်န့ၣ် ထံဒိၣ်ကီၢ်လဲၢ် အဝဲန့ၣ် တၢ်သိၣ်တၢ်သီတၢ်ဘျၢဒ်န့ၣ်န့ၣ်နီၤ, အဝဲန့ၣ် တၢ် sanction ဝဲဒၣ်အီၤ, တၢ်ဟ့ၣ်ဝဲဒၣ်တၢ်စံၣ်ညီၣ်နီၤ, ဒီးအါတက့ၢ်န့ၣ်နီၤ, တၢ်ဟ့ၣ်ဝဲဒၣ်တၢ်စံၣ်ညီၣ်ဒ်န့ၣ် တၢ်သူဝဲဒၣ်လၢ စံးဘှါယဲအကျဲသ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်ကျိၣ်စ့တၢ်လဲၤတရံးသးမ့ၢ်ဂ့ၤ, ဘၣ်ဃးဝဲဒၣ်လၢတၢ်ဟးထီၣ်က့ၤလီၤမ့ၢ်ဂ့ၤ, ဒီးတၢ်ကူလဲမၤကၤမ့ၢ်ဂ့ၤန့ၣ်နီၤ, တၢ်ပံးဝဲဒၣ် အဝဲသ့ၣ်အကျဲလၢတၢ်ဒ်န့ၣ်တကပၤန့ၣ်လီၤနီၤ. ဒီးဘၣ်ဃးဝဲဒၣ်လၢနီၤ Russia ဝဲန့ၣ် အတၢ်မၤဝဲအံၤန့ၣ်နီၤ, ဘၣ်တၢ် sanction ဝဲဒၣ်ဒ်လဲၣ်နီၤ, ဒီး EU နီၤ, European Union တဝဲနီၤ, EU, Europe အဝဲန့ၣ် ယူရပၤဘီမုၢ်စၢဖှိၣ်ဒၣ်ဝဲန့ၣ်နီၤ, အဝဲသ့ၣ်တဖၣ် sanction ဝဲဒၣ် Russia နီၤ, အဝဲအခိၣ်နၢ် 27 ဂၤနီၤ, 27 ဂၤ ဒီးအ bank သ့ၣ်တဖၣ်နီၤ, ဒီးအါတက့ၢ်န့ၣ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်နီၤ, န sanction အ bank လၢကျဲဒ်လဲၣ်နီၤ, တၢ်လၢပှၤအဝဲန့ၣ်သ့ၣ်တဖၣ်န့ၣ် အဝဲသ့ၣ်အကျိၣ်စ့အါမးမ့ၢ်ဧါနီၤ, ဘျီဒ်န့ၣ် အဝဲသ့ၣ်မၤဒၣ်လၢထံဒိၣ်ကီၢ်လဲၢ်တၢ်ကူလဲမၤကၤမ့ၢ် အစ့မ့ၢ်ဂ့ၤ အိၣ်ဝဲဒၣ်နီၤ, အလဲၤနုာ်လီၤဟးထီၣ်လၢ အဝဲန့ၣ် international bank သ့ၣ်အိၣ်, အဃိသတးန့ၣ် တၢ်ပံးဃာ်ဝဲဒၣ်အဝဲသ့ၣ်စ့နီၤ, စံးတၢ်န့ၣ် တၢ် freeze ဃာ်ဝဲဒၣ် အစ့သ့ၣ်မတၤသ့ၣ်န့ၣ်နီၤ, ထုးလီၤဝဲဒၣ်တသ့ဘၣ်, ဟံးထီၣ်ဝဲဒၣ်တသ့ဘၣ်, သူဝဲဒၣ်တသ့ဘၣ်နီၤ, အဃိသတးန့ၣ် တၢ် sanction ဝဲဒၣ်အီၤနီၤ, ဒီးလၢအဝဲန့ၣ် ကီၢ်ယူရပၤနီၤ market ဖဲန့ၣ်စ့ၢ်ကီးနီၤ, Ukraine ဒီး EU တဝဲနီၤ, အဝဲသ့ၣ် ဒ်သိး Russia တဝဲနီၤ သုမၤဝဲဒၣ်တၢ်ကူလဲမၤကၤသုတသ့အဂီၢ်န့ၣ် တၢ်ပံးဃာ်စ့ၢ်ကီးဝဲဒၣ်အီၤ, ဒီး Russia Duma လၢအကဲဝဲဒၣ်နီၤ ဘျီၣ်ဒိၣ်လၢခီဒၣ်ဝဲန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးနီၤ အဝဲန့ၣ်ဘျီၣ်ဒိၣ်အဝဲန့ၣ် ပဒိၣ်န့ၣ် 351 ဂၤနီၤ, ဒီးပှၤ 351 ဂၤဝဲန့ၣ်နီၤ ထံဒိၣ်ကီၢ်လဲၢ်ပညိၣ်စ့ၢ်ကီးဝဲဒၣ်အဝဲသ့ၣ်နီၤ, ဒီး Russia နုာ်လီၤဝဲဒၣ်လၢနီၤ Luhansk ဒီး Donetsk တၢ်လီၢ်ဖဲန့ၣ်န့ၣ်နီၤ အမဲရကၤတပၤစ့ၢ်ကီးနီၤ sanction စ့ၢ်ကီးဝဲဒၣ်လၢမုၢ်ကျိၤဝဲၤကွာ်တပၤန့ၣ်နီၤ အမဲရကၤ company တနီၤနီၤ လၢအဝဲန့ၣ်အမၤသကိးတၢ်ဒၣ်လၢ Russia မ့ၢ်ဂ့ၤနီၤ ဘၣ်ဃးဝဲဒၣ် company သ့ၣ်တဖၣ်န့ၣ်နီၤ တၢ်ပတုာ်ဝဲဒၣ်နီၤ Russia company လၢအသုတမၤသကိးတၢ်ဒီးအမဲရကၤ company သ့ၣ်တဖၣ်မ့ၢ်ဂ့ၤနီၤ တကးဒံးဘၣ်န့ၣ်နီၤ Boris Johnson လၢအကဲဝဲဒၣ်နီၤ UK နီၤ Boris Johnson စ့ၢ်ကီးနီၤ အဝဲစ့ၢ်ကီးန့ၣ်နီၤ sanction စ့ၢ်ကီးဝဲဒၣ် Russia အမုၢ်ကျိၤဝဲၤကွာ်ယဲၢ်ခါနီၤ ဃုာ်ဝဲဒၣ်ဒီးအ bank သ့ၣ်တဖၣ်နီၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်ခီၣ်ခါတၢတခါနီၤ လၢကီၢ်မုၢ်နုာ်သ့ၣ်တဖၣ်ဟံးန့ၢ်ဝဲဒၣ်နီၤ လၢကဖီၣ်ဃံးဝဲဒၣ် Russia န့ၣ်လီၤနီၤ. ဒီး ဒီးတကးဒံးဘၣ်န့ၣ်နီၤ Russia သ့ၣ်တဖၣ်န့ၣ်နီၤ ဒ်သိးအစ့တဝဲနီၤ နုာ်လီၤဟးထီၣ်မ့ၢ်လဲၤတရံးသးမ့ၢ်ဂ့ၤနီၤ ကကဲဝဲဒၣ်တၢ်ကီတၢ်ခဲအဂီၢ်န့ၣ်နီၤ တၢ်ကထုးထီၣ်စ့ၢ်ကီးဝဲဒၣ် Russia လၢနီၤ SWIFT Bank နီၤ ဒီးအဝဲအံၤန့ၣ်နီၤ ကဲဒၣ် SWIFT Bank နီၤ SWIFT Bank န့ၣ်နီၤ ကဲဒၣ် bank နီၤ အဝဲန့ၣ် bank လၢအမံၤမ့ၢ်ဒၣ် SWIFT ဝဲအံၤန့ၣ်နီၤ အဝဲန့ၣ်ပှၤလၢအသူဝဲဒၣ် bank ဝဲအံၤန့ၣ် မ့ၢ်ဝဲဒၣ်ဒ်သိး ထံဒိၣ်ကီၢ်လၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဒီးပှၤကဲဒိၣ်ကဲပှၤလၢ billion သ့ၣ်တဖၣ်နီၤ million တဖၣ်အစှၤကတၢၢ်မ့ၢ် သူဝဲဒၣ် bank ဝဲအံၤနီၤ bank ဝဲအံၤန့ၣ် မ့ၢ်ဝဲဒၣ် bank လၢအဒုးလဲၤတရံးဝဲဒၣ်ကျိၣ်စ့လၢနီၤ ဟီၣ်ခိၣ်ဒီဘ့ၣ်နီၤ အဃိသတးန့ၣ်နီၤ အဝဲသ့ၣ်သူဝဲဒၣ် bank ဝဲအံၤနီၤ လၢအဝဲန့ၣ် ကျိၣ်စ့ဂ့ၤဝဲအဂီၢ် အဃိသတးန့ၣ် Russia စ့ၢ်ကီးနီၤ သူစ့ၢ်ကီးဝဲဒၣ် bank ဝဲအံၤမ့ၢ်ဧါနီၤ Russia ခိၣ်ဒိၣ်နၢ်လဲၢ်သ့ၣ်တဖၣ်မ့ၢ်ဂ့ၤ အပှၤမၤဝဲဒၣ်မုၢ်ကျိၤဝဲၤကွာ်မ့ၢ်ဂ့ၤ အဃိသတးန့ၣ်နီၤ အဝဲသ့ၣ်နီၤ မ့ၢ်တကနၣ်တၢ်ဘၣ်ဒီးမ့ၢ်စဲးနီၤ သူထီၣ်သူထီၣ်သူထီၣ်ဒ်အသး ဒီးအဝဲန့ၣ် invade ဝဲဒၣ် Ukraine မ့ၢ်ဂ့ၤန့ၣ်နီၤ တၢ်ကထုးထီၣ်ကွံာ်ဝဲဒၣ်လၢ SWIFT Bank နီၤ ခဲအံၤဒ်တၢ်တထုးထီၣ်ဒံးအီၤဘၣ် တၢ်မ့ၢ်ထုးထီၣ်ကွံာ်အီၤဒ်န့ၣ်နီၤ အဝဲသ့ၣ်အဂီၢ်န့ၣ်နီၤ တၢ်ကီတၢ်ခဲကအိၣ်ဝဲဒၣ်ဖးဒိၣ်ညါနီၤ လၢတၢ်မၤဝဲဒၣ်တၢ်ကူလဲၤမၤကၤလၢဟီၣ်ခိၣ်ဒီဘ့ၣ်နီၤ ဘၣ်ဃးဝဲဒၣ်လၢကျိၣ်စ့အတၢ်လဲၤတရံးသးတပၤန့ၣ်လီၤနီၤ. ဒီးအဂၤတမံၤန့ၣ်နီၤ အမဲရကၤတဝဲစ့ၢ်ကီးန့ၣ်နီၤ ပတုာ်ဝဲဒၣ် Russia နီၤ တဟ့ၣ်ဝဲဒၣ်တၢ်ပျဲလၢ Russia ကသူဝဲဒၣ်အမဲရကၤ dollar ဘၣ်နီၤ ဘၣ်ဃးဝဲဒၣ်လၢတၢ်ဆှၢဝဲဒၣ်စ့န့ၣ်နီၤ အဃိသတးန့ၣ်နီၤ မၤဝဲဒၣ်ဒ်န့ၣ်သ့မ့ၢ်နီၤ ခဲအံၤဒ်တမၤဝဲဒၣ်ဒံးဘၣ်နီၤ ဘၣ်ဆၣ်ဒီး Russia တဝဲမ့ၢ်တဒိကနၣ်တၢ်ဒီး မ့ၢ်စဲးနီၤ မ့ၢ်စဲး နုာ်လီၤအါထီၣ်အါထီၣ်လၢ Ukraine မ့ၢ်စဲးမၤအါထီၣ်အခီၣ်ခးသ့ၣ်တဖၣ်မ့ၢ်ဂ့ၤန့ၣ်နီၤ တၢ် sanction ဝဲဒၣ်လၢတၢ်ပတုာ်ဝဲဒၣ်နီၤ အဝဲအီၣ်လၢသုတသူဝဲဒၣ်အမဲရကၤ dollar သ့ၣ်တဖၣ်ဒၣ်လဲာ်သ့ဝဲဒၣ်န့ၣ်လီၤနီၤ. ဒီးအမဲရကၤ dollar န့ၣ် အရ့ဖးဒိၣ်ညါနီၤ လၢဟီၣ်ခိၣ်ချၢမုၢ်ကျိၤဝဲၤကွာ် ဘၣ်မနုၤဃိလဲၣ်နီၤ အဝဲန့ၣ်ထံဒိၣ်ကီၢ်လဲၢ်သ့ၣ်မၤဝဲဒၣ်မုၢ်ကျိၤဝဲၤကွာ်န့ၣ် ခီလဲဝဲဒၣ်စ့သ့ၣ်မတၤသ့ၣ်န့ၣ်နီၤ သူဝဲဒၣ်လၢ US dollar န့ၣ်လီၤနီၤ. ဒီးအဂၤတမံၤန့ၣ်နီၤ တၢ်ပံးစ့ၢ်ကီးဝဲဒၣ်အဝဲသ့ၣ်အ bank သ့ၣ်တဖၣ်သ့နီၤ bank သ့ၣ်တဖၣ်ခဲလၢာ်ခဲဆ့နီၤ တၢ်ပံးဝဲဒၣ်အဝဲသ့ၣ်အ bank လၢအတၢ်ဆှၢစ့လၢထံဂုၤကီၢ်ဂၤသ့ၣ်မတၤသ့ခဲလၢာ်လီၤနီၤ. အဃိသတးန့ၣ် နဆိကမိၣ်စၢ်ကွၢ်နီၤ ပဆှၢလီၤစ့တစဲးတမှဲၤလၢယိၤကီၢ်ဖိတၢ်ဖိလီၤ. တၢ်မ့ၢ်ပံးပ bank မ့ၢ်ဂ့ၤသ့ၣ်န့ၣ်နီၤ တၢ်မ့ၢ်တပျဲဆှၢဝဲစ့န့ၣ် တၢ်ကီတၢ်ခဲဖးဒိၣ်မ့ၢ်ဧါနီၤ. အဃိသတးန့ၣ် Russia ဒ်သိးအကဲဒၣ်ထံဒိၣ်ကီၢ်လဲၢ်ဒ်တဘ့ၣ်န့ၣ်နီၤ အဝဲတဝဲန့ၣ်နီၤ အကျိၣ်စ့လၢလဲၤတရံးသးလၢ bank သ့ၣ်တဖၣ်န့ၣ် တၢ်မ့ၢ်ပံးတၢ်န့ၣ်နီၤ ကကဲဝဲဒၣ်နီၤ တၢ်ကီတၢ်ခဲဖးဒိၣ်တပှၢ်လၢအထံကီၢ်အဂီၢ်နီၤ. ဒီးလၢနည်းပညာလုပ်ငန်းနီၤ စံးတၢ်န့ၣ်လၢ technology တပၤစ့ၢ်ကီးန့ၣ်နီၤ တၢ်ပံးဝဲဒၣ်အကျဲသ့ၣ်သ့နီၤ ဒ်သိး smartphone သ့ၣ်မတၤသ့ၣ်မ့ၢ်ဂ့ၤ microchip သ့ၣ်မတၤသ့ၣ်မ့ၢ်ဂ့ၤန့ၣ်နီၤ ပှၤတဆါန့ၢ်အီၤဘၣ်ဒ်န့ၣ်သ့ၣ်သ့နီၤ. ဘၣ်ဃးလၢ စွမ်းအင်လုပ်ငန်းနီၤ စံးတၢ်န့ၣ် energy တပၤန့ၣ်နီၤ ရ့ၣ်နီၣ်သိသ့ၣ်မနုၤမတၤသ့ၣ်စ့ၢ်ကီးနီၤ ပှၤတပှ့ၤလၢၤဘၣ်တတီလၢၤဘၣ် အဝဲသ့ၣ်အအိၣ်စ့ၢ်ကီးသ့နီၤ. အဃိန့ၣ်နီၤ တၢ်ကီတၢ်ခဲလၢနီၤ ထံဒိၣ်ကီၢ်လဲၢ်နီၤ ကီၢ်မုၢ်နုာ်သ့ၣ်တဖၣ်ကဟ့ၣ်ဝဲသ့န့ၣ် အိၣ်ဝဲဒၣ်တပူၤညါနီၤ. အဃိသတးန့ၣ် Russia အီၤဒ်န့ၣ် ဘၣ်ဆိကမိၣ်ဝဲဒၣ် မ့ၢ်အသးလီဝဲဒၣ်လၢအထံကီၢ်နီၤ က isolate သးနီၤ အါတက့ၢ်ထံကီၢ်လၢအမဲရကၤပံးဝဲဒၣ်အဝဲသ့ၣ်စံးဘှါယ့မ့ၢ်ဂ့ၤ sanction အဝဲသ့ၣ် bank မ့ၢ်ဂ့ၤ တၢ်မနုၤမၤသးလဲၣ် အဝဲသ့ၣ်ထံကီၢ်ဖးဖီဒိၣ်မး မုၢ်ကျိၤဝဲၤကွာ်စ့ၢ်ကီးတအိၣ်ဘၣ်. အဘူးကတၢၢ်န့ၣ် ကီၢ်ပယီၤနီၤ လၢပဒိၣ်ထီၣ်ခါန့ၣ်နီၤ ဖီၣ်သံယၤဂီၤလီၤ တမၤဘၣ်မုၢ်ကျိၤဝဲၤကွာ်ဒီးထံဒိၣ်ကီၢ်လဲၢ်ဘၣ် internet ဒၣ်လဲာ်တအိၣ်ဘၣ်နီၤ. ဒီးအဝဲန့ၣ် TV န့ၣ် အိၣ်ဝဲဒၣ်တလါခံလါ နအိးထီၣ်ဒ်န့ၣ် ဟဲဒၣ်ပယီၤသုးသ့ၣ်တဖၣ် လဲၤဘူၣ်ထီၣ်ဘါထီၣ်တၢ်နီၤ ဟးပၠးဂ့ၤမၤဂ့ၤအမဲာ်အနါဒ်န့ၣ်လီၤ. ဒီးအဝဲန့ၣ် အဒိန့ၣ်နီၤ ကလံၤစိးခိရံယါဒ်န့ၣ်စ့ၢ်ကီးလီၤနီၤ ထံဒိၣ်ကီၢ်လဲၢ် sanction အဝဲသ့ၣ်နီၤ. အဃိန့ၣ် ယဆိကမိၣ်န့ၣ်နီၤ Putin ဒၣ်ဝဲန့ၣ်နီၤ ကဆိကမိၣ်ထံဆိကမိၣ်ဆါဝဲဒၣ်ဒ် တချုးလၢအနုာ်လီၤ invade ဝဲဒၣ် Ukraine ဒံးဘၣ်နီၤ. ခဲအံၤဒ်န့ၣ်နီၤ အဝဲဒၣ်ဝဲန့ၣ် သုးထီၣ်အသးကွ့ၢ်ကွ့ၢ်နီၤ မၤ နုာ်လီၤဆီၣ်ထွဲဝဲဒၣ်နီၤ အဝဲန့ၣ် ပှၤလၢအထီဒါဝဲဒၣ်နီၤ Ukraine ပဒိၣ်နီၤ လၢအအိၣ်ဝဲဒၣ်လၢ Ukraine ကီၢ်ပူၤ ပကတဲတၢ်လၢ Ukraine ကီၢ်စဲၣ်မ့ၢ်ဂ့ၤ တၢ်လီၢ်မ့ၢ်လၢအထီဒါဝဲဒၣ်ပဒိၣ် အဝဲသ့ၣ်န့ၣ် support ဝဲဒၣ်ဖးယံာ်ကံလံနီၤ ဟ့ၣ်ဝဲဒၣ်တၢ်စုကဝဲၤမ့ၢ်ဂ့ၤ ဘၣ်ဆၣ်ဒီးခဲအံၤန့ၣ် အဝဲသ့ၣ်မၤဝဲဒၣ်အခီၣ်ခးလၢအဖျိဖျိဖျါဖျါဒ်န့ၣ် အဝဲသ့ၣ်ဆှၢဝဲဒၣ်အသုးမုၢ်လၢပှၤထံပှၤကီၢ်ပူၤမ့ၢ်ဘၣ်တဲန့ၣ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် sanction လၢအလီၤဘၣ်ဝဲဒၣ်လၢ အဝဲန့ၣ် Russia ထံကီၢ်ဖီခိၣ် ဘၣ်ဃးဝဲဒၣ်လၢအဝဲသ့ၣ်သူဝဲဒၣ်အခီၣ်ခးလၢက invade ဝဲဒၣ် Ukraine အဂီၢ်န့ၣ်လီၤ. တၢ်ဘျုးဒိၣ်မး ဒီးပထံၣ်ဝဲဒၣ်လၢနီၤ အလါမဲာ်သ့သ့ဒီး အဝဲဟဲက့ၤဝဲလံနီၤ. အဝဲန့ၣ်မဟါကတနံၤန့ၣ်နီၤ အဝဲန့ၣ်ပယီၤပလံးသ့ၣ်တဖၣ်သ့ၣ်မနုၤသ့ၣ် လဲၤဖီၣ်ဝဲဒၣ်အီၤနီၤ လၢဖးဖီမုၢ်တကွၢ်မုၢ် 1 နၣ်ရံၣ်နီၤ. အဝဲန့ၣ် အဝဲမၤဝဲဒၣ်လၢ live ဘၣ်မနုၤဃိလဲၣ် လၢအပူၤကွံာ်တနံၤန့ၣ် ဘၣ်ဝဲဒၣ်လၢလါ July အဆၢကတီၢ် ပှၤဟဲနုာ်လၢအဟံၣ်ဒ်န့ၣ် ပှၤမၤဒၢၣ်ဝဲအိၣ်နီၤ. အဃိသတးန့ၣ် တဘျီညါအဝဲသ့ၣ် live ဝဲနီၤ ဒီးထံၣ်ဒၣ်လၢပှၤဟဲက့ၤပျၢ်လီၤက့ၤအီၤလံနီၤ. အဃိန့ၣ်ကကွၢ်စးဝဲကဲ အဲ့အရာတွေကိုတော့ ဟို ဒီကနေ သင်ရ ကျေးဇူးအများကြီးတင်ပါတယ်လို့။ မနေ့ညက ဟို ပေါ့နော် သင်အိမ်မှာ ဧည့်စာရင်းလာစစ်တော့ ကိုကလည်း နားလည်မှုလွဲသွားတယ်။ အခုတော့ အဲ့ဒါ ညက ဧည့်စာရင်းလေးစစ်ရင်းနဲ့ ဒါ သင်အရင်တော့လည်း ဆန္ဒပြခဲ့ရလေးရှိရဆိုတော့ အဲ့ဒါ သူတို့ ဟို ဒီကိစ္စလေးနဲ့ပတ်သက်ပြီးတော့ပေါ့နော် စစ်ဆေးမေးမြန်းတယ်ပေါ့။ စစ်ဆေးမေးမြန်းတော့ ဟို အခု ဒါ ရပ်ကွက်အုပ်ချုပ်ရေးမှူးပေါ့ သူကလည်း အစစအရာရာ ဘေးကနေပြီးတော့ သင်ကို ဒါ ကူပြီးတော့ပေါ့နော် ပြောပေးတဲ့အတွက်လည်း ကျေးဇူးအများကြီးတင်ပါတယ်။ ပြီးတော့ သင်ကိုက အေးအေးဆေးဆေးနဲ့ ဟို ပေါ့နော် စစ်ဆေးမေးမြန်းပေးတဲ့ အဖွဲ့အစည်းကိုလည်း သင်က ကျေးဇူးအများကြီးတင်ပါတယ်လို့ ပြောချင်ပါတယ်ရှင်။ Okay နီၤ အဝဲဟဲက့ၤတုၤလံနီၤ ဒီးအဝဲတဲဒၣ်လၢ မဟါကနံၤနီၤ ပှၤဟဲစံးဝဲဒၣ် ဧည့်စာရင်း မ့ၢ်နီၤ ပှၤဟဲစံးဝဲဒၣ်ဒ်သိး ဧည့်စာရင်း စံးတၢ်န့ၣ်နီၤ နအိၣ်လၢကီၢ်ပယီၤ ပှၤမ့ၢ်ဟဲလၢ ဟဲမံလၢဟဲအိၣ်လၢနဟံၣ်ဒၣ်လဲာ် နကဘၣ်လဲၤပာ်ဖျါထီၣ်လၢပဒိၣ် နကစၢ်ဟံၣ်ဃီဒၣ်လဲာ်န့ၣ်နီၤ နတပာ်အံၤဘၣ်နီၤ. ဒီးတဲဒၣ်ပှၤဟဲစံး ဧည့်စာရင်း အီၤန့ၣ် တၢ်နၢ်ပၢၢ်ကမၣ်လိာ်သးနီၤ. နီၢ်ကီၢ်န့ၣ် တၢ်နၢ်ပၢၢ်တကမၣ်လိာ်သးဘၣ်နီၤ ပှၤဟဲဖီၣ်အီၤဃ့လီၤနီၤ. ဘၣ်မနုၤဃိအဝဲတဲဒ်န့ၣ် အဝဲဘၣ်ပျံၤဝဲဒၣ်ပှၤသ့ၣ်တဖၣ်လီၤနီၤ. ပှၤပျၢ်လီၤက့ၤအီၤန့ၣ် တမ့ၢ်လၢပှၤပျၢ်လီၤခီလီၤဘၣ်နီၤ ပှၤကတဲအီၤလီၤနီၤ နက့ၤန့ၣ် နအဲၣ်ဒိးထးခိၣ်မ့ၢ်ဘူၣ်န့ၣ် နဒွးဘၣ်လီၤ. နကွၢ်စးလၢအဝဲမဲာ်သးန့ၣ် ဆိကမိၣ်ပှၤဒဲမဲာ်သးက့နီၤ အကစၢ်တဲဒၣ်လၢအမဲာ်န့ၣ်တဘၣ်နီတမံၤဘၣ်နီၤ တဲဒၣ်လီၤလၢအမံတဘျဲဘၣ်နီၤ. နာ်က့သ့ၣ်နီၤ ပှၤအၢပှၤသီဒ်န့ၣ် အဟဲတုၤလၢနဟံၣ်နီၤ အကမၤလီၤပှီၢ်နဃဲနတြဲၤနီၤ အလူနဖိဒီးအဖီၣ်တံၢ်စၢတံၢ်က့ၤမူနၤကဲအံၤဒ် တမ့ၢ်လၢအကပျၢ်လီၤနၤလၢတၢ်မုာ်တၢ်ခုၣ်ဘၣ်နီၤ. နာ်က့အဝဲတဲအီၤဒ်န့ၣ် တဲဒၣ်လၢအီၤနီၤ ပှၤလၢအစ့အီၤသ့ၣ်တဖၣ်နီၤ မုၢ်မုၢ်နီၢ်နီၢ်ဒီးပှၤလၢ ရပ်ကွက်ရေးမှူး ဧါ မတၤလၢအတဲစၢၤအီၤနီၤ. နာ်က့သ့ၣ်ဒ်န့ၣ် သ့ၣ်ညါလီၤနီၤ လၢအပူၤကွံာ်န့ၣ် အဝဲမၤစ့ၢ်ကီးဝဲဒၣ်ဝဲန့ၣ် protest အကျါအဝဲပာ်စ့ၢ်ကီးမ့ၢ်နီၤ. အဃိသတးန့ၣ် အဂၤန့ၣ်နီၤ ပှၤသူဝဲဒၣ်ဒ်သိးအဝဲ personal account သ့ၣ်မ့ၢ် ပှၤရၤလီၤတၢ်ကစီၣ်လၢအဝဲ support ဝဲဒၣ် NUG သ့ၣ်မနုၤမတၤသ့ၣ်မ့ၢ်နီၤ. အဃိန့ၣ် ပယီၤသုးသ့ၣ်တဖၣ်န့ၣ် ကဟဲဖီၣ်အီၤနီၤ ကဟ့ၣ်ပလီၢ်ကမၤပျံၤပာ်စၢၤအီၤနီၤ ဒ်သိးအသုတ support NUG မ့ၢ် သုတထီဒါပယီၤသုးမီၤစိရိၤတဂ့ၤမ့ၢ်ဂ့ၤနီၤ. အဃိသတးန့ၣ် တၢ်ကမၤပျံၤအီၤဖးဒိၣ်ညါနီၤ ပှၤပျၢ်လီၤက့ၤကအံၤန့ၣ်နီၤ အဝဲသီၣ်သဲတဘူၣ်အါဘၣ်န့ၣ်နီၤ နတယာ်ဘၣ်လီၤမ့ၢ်နီၤ. အဃိန့ၣ် သ့သ့န့ၣ် လၢအပူၤကွံာ်န့ၣ် အတၢ်ဂ့ၤထီၣ်ဒံးဝဲဒၣ်လၢဝ့ၢ်လူကၠီၤနီၤ ဒ်သိးအပာ်တီလိာ်သးသ့ၣ်မတၤသ့ၣ်မ့ၢ်ဝံၤအီၤဒ်န့ၣ်နီၤ ဝ့ၢ်လူကၠီၤတဝဲန့ၣ်နီၤ ပကတဲတၢ်လဲၣ်လီၤဖးဒီးအီၤနီၤ ဘျီဒ်န့ၣ် မံဃုာ်အိၣ်ဃုာ်ဝံၤလံနီၤ. အဃိန့ၣ် အဝဲအီၤဒ်န့ၣ် တဲဒၣ်လၢဝ့ၢ်လူကၠီၤန့ၣ် ဒ်သိး လံၣ်အီၤလီအီၤလၢကမံဃုာ်အီၤအဂီၢ်လီၤနီၤ တၢ်ဂ့ၢ်ကဲထီၣ်ဒံး. အဃိန့ၣ် တၢ်တနံၤလၢတဲဒၣ်လၢပှၤဟဲဖီၣ်အီၤန့ၣ် မ့ၢ်စ့ၢ်ကီးဒၣ်တၢ်တနံၤဃီလၢဝ့ၢ်လူကၠီၤဖျီသးနံၤနီၤ. နာ်က့တဲဒၣ်ဝ့ၢ်လူကၠီၤန့ၣ် အဟးအိၣ်ပာ်စၢၤလၢထံဂုၤကီၢ်ဂၤလဲၤအိၣ်လၢဖဲလဲၣ်ဒုးသ့ၣ်ညါဘၣ်သ့ၣ်ယိၤကီၢ်နီၤ. နာ်က့သ့ၣ် ယဆိကမိၣ်ဒီးပှၤက့ၤပျၢ်လီၤက့ၤအီၤဒ် ယဆိကမိၣ်ဒီးအဝဲန့ၣ် ပှၤကမၤပျံၤမၤဖုးအီၤလီၤတံၢ်လီၤဆဲးမုၢ်နီၢ်ဝံၤမးလီၤမး ကနၣ်စးတဲ ပြီးတော့ တချို့အကောင့်တုတွေ အကောင့်မှာပေါ့နော် ပါ ကျေးဇူးပါ ယတထံၣ်အတဲလၢအလီၤတိၢ်လီၤဆီ ယဆိကမိၣ် တထံၣ်အတဲအလီၤတိၢ်လီၤဆီဘၣ် ဘၣ်မနုၤဃိလဲၣ် သ့ၣ်ညါလီၤအဝဲန့ၣ် ပှၤက့ၤဖီၣ်နၤဒ်န့ၣ်ဝံၤ ပှၤကပျၢ်လီၤက့ၤနၤဒ်ညီညီတအိၣ်ဘၣ်မးနီၤ. Okay, လၢခံန့ၣ်နီၤ ယက share ဝဲဒၣ် oh sorry ယက share ဝဲဒၣ် video ဂၤသ့ၣ်တဖၣ်နီၤ. ယဆိကမိၣ်သးယတီထီၣ်ဝံၤလံ တတီထီၣ်ဘၣ်မုၢ်ကဘၣ် အဃိန့ၣ် ကွၢ်ဝဲဒၣ်ဆိတခါနီၤ. လၢ တလီၤဆီဒီးအဝဲန့ၣ် NCA ခိၣ်နၢ်သ့ၣ်တဖၣ်ဘၣ်နီၤ. အဝဲန့ၣ် အမၤတၢ်ပၢဆှၢန့ၣ် အတၢ်ပညိၣ်ဒ်လဲၣ်န့ၣ် အသးပ့ၤနီၣ်ဝဲ ပှၤတဂၤအံၤန့ၣ် အကွၢ်လီၤဝဲဒၣ် ပနၢ်သးတဖျၢၣ်န့ၣ် အတဲဒၣ်လၢနဲသးယသးလၢ တဲဒၣ်ကဲနဲ အသးလၢထီၣ်မုၢ်နီၢ်န့ၣ် အသးထီၣ်လံနီၤ ယအသံလီၤန့ၣ် အသးထီၣ်မုၢ်နီၢ်လၢအတထၢဘၣ်ယခိၣ်သၣ်ဃံအိၣ်တဖျၢၣ်ဘၣ် တၢ်တဖျၢၣ်အံၤ တၢ်တထူၣ်ဟီလၢယဟါန့ၣ် ပှၤကျီအံၤ အဘိဘျီဒီး အထီၣ်အါထီၣ်ဘျီဒီး နသးထီၣ်မး, တယံာ်ဘၣ်ဒီး နသးကထီၣ်ဒီဒူၣ်, ခဲထီၣ်တဖျၢၣ် မ့ၢ်အတဲလိာ်ကွဲဒၣ် မ့တမ့ၢ် အဆိကမိၣ်နီၢ်ကီၢ်ဝဲဒၣ်ခါလၢအကဲနဲသးဒ်တသ့ၣ်ညါဘၣ်နာ်က့ အမဲာ်သးဒ်ဘျ့သလံလီၤမး, ဆူညါခါနီၤ. ပှၤတဲယၤလၢနီၤ အဝဲန့ၣ် ဟဲအိၣ်လၢအမဲရကၤဝဲအံၤန့ၣ်နီၤ ပိာ်မုၣ်တၢ်ခွဲးတၢ်ယာ်လဲၣ်လဲၣ်လီၤနီၤ, မၤမ့ၢ်အဲၣ်ဘၢနာ်က့သ့ၣ် မၤတၢ်မနုၤမးတသ့ဘၣ်တဲဒၣ်နီၤ, ထီၣ်ဘူအီၤတကဲမးတဘူၣ်ဘၣ်နီၤ, အဃိသတးန့ၣ် အမ့ၢ်ထံကီၢ်ဝဲအံၤန့ၣ်နီၤ အဝဲန့ၣ်နသူဝဲဒၣ်တၢ်စုဆူၣ်ခီၣ်တကးတန့ၢ်ဘၣ်နီၤ, နမၤမ့ၢ်မ့ၢ်ဒၣ်လဲာ် နမၤအဲၣ်ဘၢနၤတၢ်ကမၣ်ဒၣ်လဲာ်န့ၣ်နီၤ နဒိအီၣ်တီၢ်အီၤတန့ၢ်ဘၣ်, အဃိသတးန့ၣ် မ့ၢ်နကထူပှဲၤလိာ်သးနီၤ ယကပျးန့ၢ်သု အစုဒ့န့ၣ်န့ၣ် တထီၣ်လိာ်သးဘၣ်နီၤ, ထူပှဲၤလိာ်သးလဲၤလုာ်နီၤ, အဃိသတးန့ၣ် အဝဲန့ၣ် ထီၣ်ဘူမ့ၢ်တဘူၣ်ဘၣ်, မ့ၢ်တဘူၣ်ဘၣ်န့ၣ် ထူပှဲၤလိာ်သးန့ၣ်ဝံၤလီၤ, ခွံကလးလီၤ, ခဲကဲသုထူပှဲၤလိာ်သး သုကတဲလၢယမၢသု ဆူညါတခါ share ကန့ၢ်ဒံး, let me see. ရည်းစားရမယ်လို့ တကယ်မထင်ဘူး။ အမြန်ဆုံးလည်း လူပျိုကြီးဘဝမှာ ကျွတ်ပါစေလို့။ အမရဲ့ ဆုတောင်းလည်း ဖြစ်စေချင်ပါတယ်။ သဲမိၢ်မံဒီးအဝဲန့ၣ် Indra ကၠီၤစ့ၣ်နီၤ, ပဖိသၣ်ခါန့ၣ် ပကွၢ်ကါဆူၣ်မးနီၤ, သဲမိၢ်မံန့ၣ် ဒိၣ်တၢ်ဂ့ၤ အကဲဆ့ကလုာ်ဒူၣ်မုၢ်ဖိနီၤ, အဝဲအနီၢ်ဖးထီညါနီၤ, ကစၢ်တဲလီၤဝဲအဂ့ၢ်န့ၣ် ကဲကလုာ်ဒူၣ်ကၢ်န့ၣ်နီၤ, ဟဲလၢအဝဲန့ၣ်နဲၣ်နီၤ, စံးတၢ်န့ၣ် ဟဲလၢကလုာ်ဒူၣ်တၢ်လီၢ်ကၢ်န့ၣ်သ့ၣ်န့ၣ်နီၤ, ဟဲအဝဲန့ၣ်ဒိတၢ်ဂီၤမူသ့ၣ် သယုၢ်စီၤသ့ၣ်န့ၣ် ပှၤကွၢ်တလီၤအီၤအိၣ်က့နီၤ, သဲမိၢ်မံန့ၣ် အဝဲအဒိၣ်အနီၢ်ဟီဒ်န့ၣ် ထီသပှၢ်လီၤ အဒိၣ်တၢ်ဂ့ၤက့လီၤ. Indra ကၠီၤစ့ၣ်နာ်က့နီၤ, အဝဲန့ၣ် တုၤလၢခဲအံၤန့ၣ် တဟဲက့ၤထီၣ်ဘၣ်ဒံးဘၣ်နီၤ, အိၣ်လၢဃိာ်ပူၤဒံးလီၤမးနီၤ. အဝဲန့ၣ် NATO သဲမိၢ်မံ Indra ကၠီၤစ့ၣ်သ့ၣ်န့ၣ် ပကတဲတၢ်လဲၣ်နီၤ, ဒိတၢ်ဂီၤမူန့ၣ်ဒီသကိးမးနီၤ. အဃိသတးန့ၣ် NATO ဖျီသးကအံၤန့ၣ် အသကိးလၢသဲမိၢ်မံသ့ၣ်န့ၣ် အသးခုက့နီၤ, ဟဲဝဲဒၣ်နီၤ, အဝဲသ့ၣ်န့ၣ် ရ့လိာ်သးဘူးတံၢ်မးနီၤ, ဒိသကိးတၢ်ဂီၤမူတဘျုးကါညါမးနီၤ. လီၤသးကညီၤလၢ Indra ကၠီၤစ့ၣ်ဒီး အဝဲလဲၤထီၣ်တချုးဘၣ်နီၤ, လၢအခီၣ်ထံးမုၢ်ကၤ အဝဲတဲဒၣ်လၢ အဲၣ်ဒိးဝဲဒၣ်လၢနီၤ NATO ဒၣ်ဝဲန့ၣ်နီၤ, ကၠီပှၢ်ဒၣ်ဝဲန့ၣ်နီၤ ကထံၣ်န့ၢ်တၢ်အဲၣ်တီမးနီၤ. အဃိသတးန့ၣ် ကၠီပှၢ်ဖျီသးဒ်န့ၣ်နီၤ, Indra ကၠီၤစ့ၣ်အီၤဒ်န့ၣ် အိၣ်လၢဃိာ်ပူၤမးနီၤ, တထံၣ်ဘၣ်ဝဲဒၣ်အသကိးဖျီသးဘၣ်မးနီၤ. Okay, တၢ်မုၢ်ပှၢ်တဂၤအံၤန့ၣ် အပျုၢ်အမၤမတၤဒ်လဲၣ်. Okay, မတၤဝၤလဲၣ်တဂၤအံၤန့ၣ်. မုၢ်ဂၤဝၤလဲၣ် တသ့ၣ်ညါဘၣ်. ကသါထံၣ်တဘၢညါန့ၣ် တၢ်ဟိကိးလၢအဝဲန့ၣ်ပှၢ်ဝဲဒီး Okay, လၢခံတခါနီၤ အဝဲန့ၣ် share ကန့ၢ်ဒံး တၢ်ပိာ်မုၣ်တဂၤအံၤနီၤ, အဝဲဖုန့ၢ်ဝဲဒၣ်လၢ အကဲဝဲဒၣ်အကဲဝဲဒၣ်ကအံၤနီၤ, လၢ ဘၣ်ယၤ Russia, Germany အထံကီၢ်ဧါနီၤ, အဝဲသ့ၣ်အိၣ်ဝဲဒၣ်လၢတၢ်လုၢ်တၢ်လၢ်တခါလၢနီၤ, ထံကျိပူၤန့ၣ်နီၤ, လၢထံကျိန့ၣ်ကဲဝဲဒၣ်ယံာ်ကဲဒ်န့ၣ်ဆၢကတီၢ်န့ၣ်နီၤ, ခူၣ်ဝဲဒၣ်နီၤ, စံးတၢ်န့ၣ်မၤဟိဝဲဒၣ်, မ့ၢ်ဝံၤန့ၣ် ဖုန့ၢ်ဝဲဒၣ် လၢတၢ်ဘျၢထံနီၤ, ပာ်ဝဲဒၣ်လၢအမ့ၢ်ဝဲဒၣ်တၢ်ဘျၢထံနီၤ, အဃိသတးန့ၣ်နီၤ, တၢ်ပိာ်မုၣ်တဂၤအံၤန့ၣ် အဝဲဖုန့ၢ်ဝဲဒၣ်နီၤ, မ့ၢ်ဝံၤန့ၣ်နီၤ, တၢ်လၢယံာ်ကဲတခါန့ၣ် တမ့ၢ်ကဒီးထံကမါယိယိဒ်န့ၣ်ဘၣ်, အကဲဝဲဒၣ်လၢထံကျိဒၣ်ဝဲနီၤ, ထံကျိလၢအယွၤလီၤမ့ၢ်ဧါနီၤ, ကဲထီၣ်ဝဲဒၣ်ထံလီၤသကၤဒ်န့ၣ်, ဒီးအဝဲလဲၤဖုလီၤနုာ်ဝဲဒၣ်န့ၣ် အဝဲသ့ၣ်မၤညီနုၢ်ဝဲဒၣ်မ့ၢ်နီၤ, ပှၤမၤဝဲဒၣ်ဒီဒူၣ်လီၤမ့ၢ်နီၤ, ပာ်ဝဲဒၣ်လၢအဘျၢထံနီၤ, အဃိသတးန့ၣ် နကွၢ်လၢအခီၣ်ထံးန့ၣ် တချုးအဖုလီၤန့ၣ် အဝဲမၤဝဲဒၣ်ဒ်အံၤန့ၣ် နကထံၣ်အီၤနီၤ, ဒီး နထံၣ်ဧါနီၤ. ဒီးဖုလီၤနုာ်ဝဲဒၣ်ဒ်န့ၣ်နီၤ, တၢ်မနုၤကဲထီၣ်သးလဲၣ်နီၤ, တဲဒၣ်လၢပှၤတထံၣ်က့ၤလၢၤ တဟဲက့ၤပၢၢ်ထီၣ်လၢၤဘၣ်နီၤ, ဘျီဒ်န့ၣ် အလီၤဝဲဒၣ်လၢ ထံကျါလၢယံာ်ကဲအကျါတကးဒံးဘၣ်န့ၣ်နီၤ, ထံတခါန့ၣ်နီၤ လီၤတဃာ်ညါနီၤ, လီၤတဃာ်ဒီး ပှၤဘၣ်ကိးကိးဟိဟိထီၣ်ညါလၢအဝဲန့ၣ် ဒ်သိးပှၤကထံၣ်ဝဲဒၣ်ထံနီၤ, ဒီးအဝဲလဲၤဖုလီၤနုာ်ဝဲနီၤ, ဒီးအကဲထံကျိမ့ၢ်ဧါနီၤ, တၢ်လၢထံကျိန့ၣ်အယွၤလီၤမ့ၢ်ဧါနီၤ, current အိၣ်မ့ၢ်ဧါနီၤ, အဃိသတးန့ၣ် ထံကျိတခါန့ၣ် လၢအဖီခိၣ်အီၤဒ်န့ၣ် ယံာ်ကဲ နဆိကမိၣ်သးလီၤလၢဂၢၢ်လီၤ တဂၢၢ်ဘၣ်နီၤ, အဃိန့ၣ် ထံကျိတခါန့ၣ် ယူလီၤကွံာ်အီၤမ့ၢ်နီၤ, ယူလီၤကွံာ်အီၤန့ၣ် ပှၤဃုအီၤတဘၣ်ဘၣ်နီၤ, ဘျီဒ်န့ၣ် အဖိအိၣ်ဖဲန့ၣ်လီၤ, အဖိဟီၣ်ကိးပသူညါနီၤ, အဝၤသ့ၣ်ဒီးအဝဲန့ၣ် ပှၤဟံၣ်ဖိဃီဖိသ့ၣ်ကအိၣ်လီၤနီၤ, ဘျီဒ်န့ၣ် လဲၤစံၣ်လီၤနုာ်ဝဲတဘျီဃီလၢကလဲၤဃုက့ၤအီၤမ့ၢ်နီၤ, နာ်က့သ့ၣ်တထံၣ်ဘၣ်, အဝဲသ့ၣ်ကိးဝဲဒၣ် emergency team နီၤ, ဟဲဒီးအဝဲန့ၣ် အဝဲသ့ၣ်ခူၣ်ဝဲဒၣ် အဝဲန့ၣ် ခူၣ်ဝဲဒၣ်ဒ်သိး ယံာ်ကဲတခါန့ၣ် ခူၣ်ဃိထီၣ်ဝဲဒၣ်မ့ၢ် လၢကလဲၤနုာ်လၢထံကျိပူၤယါ, လဲၤနုာ်လီၤကွၢ်န့ၣ်တထံၣ်ဘၣ်, ပှၤတဲလၢခံတသီခံသီမးန့ၣ်နီၤ, ပှၤထံၣ်က့ၤလၢအသံကၠိၣ်ဒီးဝဲနီၤ, လၢတၢ်လီၢ်န့ၣ် အကၠီၤစူၤလၢအဝဲန့ၣ် ပကတဲဒ်လဲၣ် 1 မံၤလၢ် 2 မံၤလၢ်ထဲန့ၣ်သ့ၣ်နီၤ, အဃိသတးန့ၣ် ယတနၢ်ဟူဘၣ်လံာ်စီဆှံပူၤလၢပှၤဘၣ်အဝဲန့ၣ် ဘျၢထံပှၤကဘၣ်ကၤဒီးဆ့ကၤပျ့ၤင့ၣ်ဒီးဖုလီၤလၢထံကျါဒ်န့ၣ်ဘၣ်နီၤ, ပှၤပျၢၢ်ဝဲ အကဲနီၤဆိလၢလီယဲၢ်ညါနီၤ, လီၤသးကညီၤညါနီၤ. အတဲဝဲဒၣ်လၢအပာ်တၢ်နာ်လၢကစၢ်ယွၤအစုပူၤနီၤ, နပာ်တၢ်နာ်လၢကစၢ်ယွၤအစုပူၤန့ၣ်မ့ၢ် နာ်က့ ပှၤတမၢနဘျၢထံလၢ နဘၣ်ဖုနုာ်လီၤလၢ ထံကျိလၢအယွၤလီၤလၢယံာ်ကဲအကျါနီၤ, နကွၢ်စၢ်န့ၣ် ပှၤလဲၤနုာ်လီၤ မၤစၢၤအီၤနာ်က့သ့ၣ်တန့ၢ်ဘၣ်နီၤ. အကဲဝဲဒၣ်အခီၣ်ထံးန့ၣ် တဲဒၣ်အကတံာ်ထီဧါနီၤ လၢယံာ်ကဲကျါနီၤ, ဒီးအဝၤလဲၤနုာ်လီၤနာ်က့သ့ၣ်နီၤ, အဝဲန့ၣ်ထံအီၤလၢအကိပူၤန့ၣ်နီၤ ယွၤန့ၣ်ဧါ, ဘျီန့ၣ်ထံကၠီၤကွံာ်အီၤမ့ၢ်နီၤ, ပှၤတထံၣ်လၢၤအီၤဘၣ် အဝဲန့ၣ် ထံကျိကၠီၤလီၤကွံာ်အီၤနီၤ. လီၤသးကညီၤညါနီၤ, အဖိဒၣ်ဝဲန့ၣ်နီၤ, နကွၢ်နမိၢ်ဒၣ်ဝဲနီၤ, ဖုနုာ်လီၤထံကျါပျုၢ်ဒီးလီၤမၢ်ကွံာ်ညီလၢနမဲာ်ညါခါဒ် နကဲအဝဲသံမ့ၢ်နီၤ. The mother never came back နီၤ, အဝဲတဟဲက့ၤထီၣ်လၢနီတဘျီဘၣ်နီၤ. တၢ်စူၢ်တၢ်နာ်ကၢ်လၢတကလုာ်လဲၣ်ဒုး ယဲတသ့ၣ်ညါဘၣ်. အိၣ်ဒံးဧါ တၢ်လၢကပျးန့ၣ်သ့ၣ်ဂၤ, အဝဲအံၤလၢအံၤလၢ ယၤဒီးယသကိးနီၤ, ပှၤမ့ၢ်အ့ၣ်လိာ်သးန့ၣ်လၢပှၤ ထွံၣ်တဒ့ ထွံၣ်သးစူၤဖးဒိၣ်ညါနီၤ, ပှၤအ့ၣ်လိာ်သး ပှၤဒီမါဝၤအ့ၣ်လိာ်သး ထီၣ်ကွၢ်ညါကွၢ်စၢ်န့ၣ် ယဖှဲးလီၤမ့ၢ်တၢ်ခဲအံၤဒံး. တနံၤအံၤ ယလဲၤထံစ့ ပှၤဟ့ၣ်ယၤစ့တပှဲၤဘၣ် ခဲမုၢ်ဆ့ၣ် ယမ့ၢ်လဲၤတဲက့ၤကန့ၢ်စ့ယၤ န့ၣ်လီၤနီၤ, နဘၣ်လဲၤတဲက့ၤမ့ၢ်နီၤ. တုၤတဘျီဃီလၢမူခိၣ်ဘီမုၢ်လီၤ. မ့ၢ်တုၤလၢမူခိၣ်ဘီမုၢ်ဒီး တလိၣ်ဘၣ်နီၤ. Sometimes I almost lost my shit on him, way too loud. ယဝၤနာ်က့အမံကသါန့ၣ်ယၤ သီညါနီၤ, သီညါဃိးဃာ်ဃိးဃာ်နီၤ, မ့ၢ်ဝံၤန့ၣ် ယဒဲကွံာ်အမဲာ်သးဒ်န့ၣ် သီၣ်လဲၤလူၤဒဲဒ်န့ၣ် အိၣ်လၢဟံၣ်ဖီလာ်န့ၣ် ယမံလၢတၢ်ဖီခိၣ်မးန့ၣ် အသီၣ်တဘၢဘၢညါန့ၣ် Ew. Donald Trump called Putin last night. What did they talk about? ဘၣ်သ့ၣ်သ့ၣ်ကလဲၤအီၣ်သကိးမ့ၢ်ယၤ ယသ့ၣ်ညါဘၣ်. အိၣ်မုာ်ဆိးပၢၤအိၣ်ဆူၣ်အိၣ်ချ့ သရၣ်မုၣ်ဖိမုၣ် ဒိးတၢ်ဂ့ၤအမဲာ်သးဝါကျိကျ့ ဒီးဘျ့ဧါ တၢ်ဘျုးဖးဒိၣ်. မဲာ်သးဘ့ၣ်ဆၢကပီၤန့ၣ်ဆူၣ်လီၤနီၤ. သုမ့ၢ်ထံၣ်လၢတၢ်ချၢဒီး ဖုးသံပျီၢ်ဂီၢ်တဂ့ၤနီၤ နၢ်ဟူဧါ. ပှၤမ့ၢ်ဟးန့ၣ် ပှၤမ့ၢ်ထံၣ်အီၤတဲ ဆိကမိၣ်လၢနဖးဒိၣ်က့ ပှၤတဲသ့လံ ပှၤတဖးဒိၣ်ဘၣ် လၢခံပှၤမ့ၢ်တဲဂၤဒီးတဂၤန့ၣ် ယကဖီပှၤထးခိၣ်ဒံး. ပဖိသၣ်ဂၤန့ၣ် ပှၤတဲအါန့ၣ် ယဃီသံပှၤထးခိၣ်န့ၣ်. Okay နီၤ, ယအိၣ်ဝဲဒၣ်လွံၢ်ပ့ၤဃီလဲၣ်မးနီၤ, ထီရၣ်, အဃိသတးန့ၣ် လၢခံသုမ့ၢ်ထံၣ်ယၤတလိၣ်တဲလၢယဆိကမိၣ်နဖးဒိၣ်ကံတဂ့ၤအီၤ, ယကနၣ်ဘျဲလံ, ယထံၣ်ပှၤညီကိးဂၤဒဲးန့ၣ် အတတဲကၢ်န့ၣ်တအိၣ်နီတဂၤဘၣ်လီၤ, အဃိသတးန့ၣ် ဘၣ်ယၤဘျဲနီၤ. ပှၤနီၢ်ဆံၣ်န့ၣ် ပှၤနီၢ်ဆံၣ်န့ၣ်တၢ်ဂ့ၢ်ကီဧါ, ပှၤနီၢ်ဆံၣ်န့ၣ် ပှၤဒိၣ်တၢ်ဂ့ၤမ့ၢ်ဧါ. OK, နၤလၢအဂ့ၤကိးဂၤဒဲးနီၤ, တဟါညါအံၤကမ့ၢ်ဝဲဒၣ်ပှဲၤအံၤလီၤ. တၢ်ဘျုးတၢ်ဖှိၣ်ကိးဂၤဒဲး, ဟ့ၣ်ဂံၢ်ဘါလၢ thumbs up, ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်နီၤ. Bye bye နီၤ, က့ၤဒိကနၣ်ထံဝါမံၤ.